နံၤလၢအဂ့ၤ ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်ဖိသ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါယကဟဲတဲပၠးသုဘၣ်ဃးဒီးတၢ်ကစီၣ်ဖးဒိၣ်လၢကဲထီၣ်သးလၢယိၤကီၢ်တခါ, ခီဖျိလၢပှၤဖိသၣ်ခဲလၢာ် 12 ဂၤဒီးအ coach တဂၤ ပှၤလိာ်ကွဲဖျၢၣ်ထူဖိ မ့ၢ်ဒၣ်ပှၤသးစၢ်ဒ်လဲၣ်နီၤ အသးအိၣ်ဒၣ် 13 နံၣ်, 14, 15, 16 နံၣ်လီၤ. ဒီးအ coach တဂၤန့ၣ် ဘၣ်ယၤအသးအိၣ် 20 ဘျဲၣ်, ပှၤခဲလၢာ် 13 ဂၤန့ၣ် အဝဲဒၣ် လဲၤလိာ်ကွဲဖျၢၣ်ထူဝံၤ ဒီးလဲၤဟးလိာ်ကွဲလၢလ့ပူၤ, ဒီးလဲၤဟးလိာ်ကွဲလၢလ့ပူၤန့ၣ် မ့ၢ်အမၤသးဒ်လဲၣ် တဲတဘၣ်ဘၣ်. တၢ်ဆၢကတီၢ်ဖဲန့ၣ်ခါန့ၣ် မူခိၣ်စူၤရၤမၤတုၤလၢဆၢကတီၢ်ခါအံၤန့ၣ် ဖဲတၢ်လီၢ်လၢလ့ပူၤတခါန့ၣ် မူခိၣ်စူၤဒံးစ့ၢ်ကီး, အဃိသတးဒီးန့ၣ်ဒီး မ့ၢ်အစံၣ်မူခိၣ်ထံလၢအယွၤလီၤလၢလ့ပူၤန့ၣ်ခီဧါ. အဃိသတးဒီး အဝဲဒၣ်လီၤမၢ်ကွံာ်ဝဲဒၣ်ဖဲန့ၣ်န့ၣ် ခဲလၢာ် 13 ဂၤန့ၣ်လီၤ. အဃိသတးန့ၣ် အဝဲအံၤန့ၣ် ပထံၣ်ဘၣ်လၢ အမိၢ်အပၢ် ဖိဒံဖိသၣ်သ့ၣ်တဖၣ်အမိၢ်အပၢ်န့ၣ် အိၣ်ဒီးတၢ်သူၣ်အုးသးကးဒိၣ်မး, ဟဲဒွဲၣ်ထီၣ်ဝဲဒၣ်ပနဲ, ဟဲဒွဲၣ်ထီၣ်ဝဲဒၣ်ပနဲနၢမူ, ဟဲကၠီၤဒီးအတၢ်လုၢ်တၢ်ပာ်တၢ်မၤဘူၣ်သ့ၣ်တဖၣ် တၢ်အီၣ်တၢ်အီကိၣ်ဖိနီဖိ မဒုမတၤသ့ၣ်တဖၣ် ဒ်သိးဒီးဃ့ၢ်ကညးဝဲဒၣ်လၢလ့ကစူၤလ့ကစၢ်ကပျၢ်ထီၣ်ကွံာ်အဖိ, ဒ်သိးဒီးတုၤတဟံးဃာ်ဖီၣ်ဃာ်အဖိတဂ့ၤ, လ့တဖျၢၣ်န့ၣ် ယိၤကိးဒၣ်လၢ ถ้ำนางนอน ဒီးပှၤကိးစ့ၢ်ကီးလၢ ถ้ำหลวง စ့ၢ်ကီး. အဃိသတးဒီးတၢ်လီၢ်န့ၣ် မ့ၢ်ဝဲဒၣ် จังหวัดเชียงราย, မ့ၢ်ဝဲဒၣ် จังหวัดเชียงราย လ့တဖျၢၣ်န့ၣ် အယီၤဝဲဒၣ်ခဲလၢာ်န့ၣ် အကံလိ 10 ဖးယီၤညါ, ဒီးလၢအလီၤကလၢၤဘၣ်တတီၤတီၤန့ၣ်, အလီၤကလၢၤဘၣ်တတီၤတီၤန့ၣ် အထီဝဲဒၣ် 3 ကံလိညါ. အဃိသတးဒီးန့ၣ် တဲဝဲဒၣ်လ့တဖျၢၣ်အံၤန့ၣ် အပူၤန့ၣ်အိၣ်စ့ၢ်ကီးဒီး ပကတဲဒ်လဲၣ် နလဲၤဝဲနုာ်န့ၣ်အိၣ်ဒီးအကဆူးလၢအလီၤအံၣ်, အလီၤအံၣ်ဘျီန့ၣ် အလဲၢ်ထီၣ်လီၤကလၢၤ, လဲၢ်ထီၣ်လီၤကလၢၤန့ၣ် အခီပညီ အိၣ်ဒီးတၢ်လီၢ် ပကတဲယမးလၢ အိၣ်ဒီးဟီၣ်ခိၣ်ဖျၢၣ်မးနီၤ, အိၣ်ဒီးဟီၣ်ခိၣ်ဖျၢၣ်လၢ နအိၣ်ကဒုဖဲန့ၣ်န့ၣ်သ့, အိၣ်ဒီးဟီၣ်ခိၣ်ဖျၢၣ်လၢနအိၣ်ကဒုဖဲန့ၣ်န့ၣ်သ့. အဃိသတးဒီးန့ၣ် တၢ်ခီပညီနလဲၤန့ၣ် အိၣ်ဒီးအလီၤကလၢၤ လီၤကလၢၤ လီၤကလၢၤ ကန့ၣ်န့ၣ် တစှၤတီၤဘၣ် တဲဝဲဒၣ်လ့တဖျၢၣ်အံၤ. အဃိသတးဒီးန့ၣ်ဒီး ခီဖျိလၢလ့တဖျၢၣ်န့ၣ် အဒိၣ်အယီၤအထီတလၢလၢကဲဆိးအဃိသတးဒီး ကဲထီၣ်တၢ်ကီတၢ်ခဲတမျိုး လၢပှၤလဲၤဃုဒီးလဲၤမၤစၢၤတၢ်သ့ၣ်တဖၣ်. ပှၤလၢအလဲၤမၤစၢၤတၢ်ဖဲမဟါတနံၤန့ၣ် ပှၤဃ့ဝဲဒၣ်လၢ ယိၤအ special သုးသ့ၣ်တဖၣ်, ပှၤသ့ၣ်တဖၣ်န့ၣ် နၢၤထံနၢၤခိနၢၤကလံၤကျါ, ပှၤကိးဝဲဒၣ်လၢ Navy SEAL, ပှၤဃ့ဝဲဒၣ်တၢ်မၤစၢၤလၢပှၤသ့ၣ်တဖၣ်န့ၣ်ဒီး ဟဲဝဲဒၣ် ဟးထီၣ်ဝဲဒၣ်လၢ ชลบุรี လၢ สัตหีบ န့ၣ်, တၢ်ပှၤဒီးန့ၣ် အမူဒါအိၣ်ဖဲန့ၣ်မးနီၤ, လၢ ชลบุรี လၢ สัตหีบ ဒီးဟဲဝဲဒၣ်လၢ จังหวัดเชียงราย ဒီးနုာ်လီၤမၤတၢ်တပျၢ်ဃီန့ၣ်လီၤ. မဟါတနံၤန့ၣ် Navy SEAL ဃုဝဲဒၣ်သီတနံၤကျၢၤ, လဲၤနုာ်လီၤဝဲဒၣ်ယီၤန့ၢ်ဒၣ်တၢ်ထဲ 3 ကံလိလီၤ တဲဝဲဒၣ်. ဘၣ်မနုၤဃိသတးလဲၣ် လၢလ့ပူၤန့ၣ် ဖဲအလီၤအံၣ်ဘၣ်တတီၤတီၤန့ၣ် အခီပညီထံလဲၤလဲၤလီၤ. လၢညါန့ၣ် ခီဖျိလၢမူခိၣ်တစူၤဘၣ်အဃိသတး နလဲၤဝဲလီၤန့ၣ် ကဲဟီၣ်ခိၣ်ဒီးထံအိၣ်တၢ်တစဲးတမှဲလီၤ. ဘၣ်ဆၣ်န့ၣ် ခီဖျိလၢမူခိၣ်စူၤအါန့ၣ် ထံန့ၣ် ပကတဲဒ်လဲၣ် လၢအလီၤအံၣ်တတီၤန့ၣ် ထံပှဲၤထးန့ၣ်သ့န့ၣ်, နမ့ၢ်လဲၤန့ၣ် အိၣ်ဒၣ်တၢ်လၢနဘၣ်လဲၤယူၤလီၤလီၤ. နဘၣ်လဲၤယူၤလီၤဒီးတၢ်ကသါဒၢမဒုမတၤဒ်န့ၣ်လီၤ. တၢ်အဃိသတးဒီးန့ၣ် ထံသ့ၣ်တဖၣ်န့ၣ် ပံးဃာ်ဝဲဒၣ်ကျဲအဃိသတးဒီး ပှၤဖိသၣ်သ့ၣ်တဖၣ်န့ၣ် ဟဲက့ၤစံၣ်ထီၣ်ဝဲဒၣ်တသ့ဘၣ်. ဟဲက့ၤစံၣ်ထီၣ်ဝဲဒၣ်တသ့ဘၣ်အဃိသတးဒီး ကတ့ၢ်ထီဝဲဒၣ်ဖဲတၢ်ပူၤန့ၣ်လီၤ. ဒီးခဲအံၤန့ၣ် ပှၤလၢအလဲၤမၤစၢၤတၢ်န့ၣ် အိၣ်တဘျုးကလုာ်ညါ, ဒ်သိးယတဲမုၢ်ကီၢ် Navy SEAL မၤစၢၤက့ၤ ဒီးပှၤဘၣ်မူဘၣ်ဒါလၢ Sweden ကီၢ်လၢပှၤဃ့တၢ်မၤစၢၤ လီၤဂာ်ဘၣ်ယၤဟဲတုၤစ့ၢ်ကီး, ဒီးပှၤမၤတၢ်ဘၣ်ဃးဒီးမ့ၣ်အူဖးဆါ အကျိၤသ့ၣ်တဖၣ် လဲၤကွံလီၤမ့ၣ်အူပျံၤလၢလ့ပူၤ ဒ်သိးဒီးကလဲၤမၤကပီၤတၢ်, ဒ်သိးဒီးကဃုထံၣ်က့ၤဖိသၣ်သ့ၣ်တဖၣ်န့ၣ် စ့ၢ်ကီး, ဒီးဘၣ်ယၤခဲခါအံၤန့ၣ်လၢ အဝဲ university တဖျၢၣ်ပျၢ်လီၤဝဲဒၣ် ပကတဲဒ်လဲၣ် အစဲးယူၤထံတဖျၢၣ်, အစဲးယူၤထံတဖျၢၣ်လၢအိၣ်ဒီး camera မဒုမတၤ လၢကဟးလူၤကွၢ်တၢ်လၢထံကျါဒ်န့ၣ်စ့ၢ်ကီး, ဒီးအဃိသတးဒီး Navy SEAL လၢအလဲၤဝဲနုာ်ဝဲဒၣ် ဒီးလဲၤပၢၢ်ထီၣ်လၢခိသူခိၣ်လၢန့ၣ်တပၤလၢတၢ်လီၤကလၢၤအပူၤန့ၣ် ထံၣ်ဝဲဒၣ်ပှၤဖိဒံဖိသၣ်သ့ၣ်တဖၣ်ခီၣ်လီၤ, ဒီးထံၣ်စ့ၢ်ကီးဒီးပှၤစု အလီၢ်လၢလ့ကပီၤလ့ကပၤစ့ၢ်ကီး, ဘၣ်ဒီးမ့ၢ်အစုန့ၣ် ကဘၣ်ကဖီၣ်ဘၣ်ကပံာ်အမဒုမတၤ ကဟးပျံၤပျးတၢ်ယဲန့ၣ် ကဟးပလၢကျဲယဲန့ၣ်မ့ၢ်နီၤ, တၢ်တၢ်ခံးလ့ပူၤန့ၣ် တၢ်တကပီၤဘၣ်. အဃိသတးဒီးန့ၣ်ဒီး ပမ့ၢ်ဘၣ်ကွၢ်ကဒီးလီၤသးကညီၤဒိၣ်မး, ဒ်သိးဒီးယတဲန့ၣ်လီၤနီၤ, ပှၤဖိသၣ်သ့ၣ်တဖၣ်န့ၣ် မ့ၢ်ဒၣ်ပှၤသးစၢ်လီၤ, သးအိၣ်ဒၣ်တၢ် 13 နံၣ်တုၤလၢ 16 နံၣ်လီၤ. အဃိသတးဒီးန့ၣ်ဒီး မိၢ်ပၢ်သ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘှီတၢ်ဒိၣ်မးနီၤ, ဆၢဝဲဒၣ်လၢအဖိန့ၣ် ကပူၤဖျဲးကိးဒံးနီၢ်ဂၤဒဲး, တနံၤညါအံၤန့ၣ် နုာ်လီၤလၢသၢသီတသီလံ. အဃိသတးဒီးအဝဲအံၤန့ၣ် ကဲထီၣ်ဝဲဒၣ်တၢ်ကစီၣ်ဖးဒိၣ်တခါ လၢဟီၣ်ခိၣ်ဒီတဖျၢၣ်ညါန့ၣ်လီၤ. ဒီးယဲစ့ၢ်ကီး ယလူၤပိာ်ထွဲတၢ်ကစီၣ်ဝဲအံၤစ့ၢ်ကီး ဒီးလၢယိၤကီၢ်သနာ်က့ မ့ၢ်တၢ်ကစီၣ်ဖးဒိၣ်တခါစ့ၢ်ကီးလၢ ဘၣ်တၢ်တဲဖျါထီၣ်အီၤကိးနၣ်ရံၣ်ဒဲး ဖဲတၢ်ကစီၣ်အိၣ်အဆၢကတီၢ်ခါ ဖဲတၢ်ကစီၣ်ဟးထီၣ်အဆၢကတီၢ်ခါန့ၣ်လီၤ. အဃိသတးဒီးအဝဲအံၤန့ၣ် အဲၣ်ဒိးဒုးသ့ၣ်ညါ တမူတကိးပှၤကွၢ်တၢ်ကစီၣ်ဖိသ့ၣ်တဖၣ်လၢကီၢ်ချၢ ဒ်သိးဒီးကသ့ၣ်ညါဘၣ် ဘၣ်ဃးဒီးတၢ်ကဲထီၣ်သးလၢ ပှၤလိာ်ကွဲဖျၢၣ်ထူဖိ ပှၤသးစၢ်သ့ၣ်တဖၣ်အံၤန့ၣ် ခဲလၢာ် 13 ဂၤဒီး coach လၢကတ့ၢ်ထီဝဲဒၣ်လၢလ့ပူၤန့ၣ်လီၤ. ဒီး Navy SEAL သ့ၣ်တဖၣ်တဲဝဲဒၣ်လၢလဲၤနုာ်လီၤန့ၢ်တကုာ်လံ တကုာ်တမ့ၢ်ဘၣ် 3 ကံလိလံ, အိၣ်ဒံး 7 ကံလိဒံး လၢကဘၣ်ဟးဃုဝဲဒၣ်ဒံး. တၢ်ဃိသတးဒီးန့ၣ် တယာ်ဝဲဒၣ်ပှၤဖိသၣ်သ့ၣ်တဖၣ်န့ၣ်မ့ၢ် ကပျံၤထံကဟဲဘၣ်အသူဝဲအဃိသတးဒီး မ့ၢ်စံၣ်ယီၤထီၣ်ယီၤထီၣ်ခီဧါ တဲတသ့ဘၣ်. ဒီးဒ်လဲၣ်ဒ်လဲၣ်ဂ့ၤ ယဆိကမိၣ်သးလၢတၢ်ဆၢကတီၢ်ဒ်ယံာ်ဒုး တမ့ၢ်တၢ်လၢအဂ့ၤလၢကဲၣ်ဆိးဘၣ်. ဘၣ်မတၤဒုးဃိသးလဲၣ် ကသၣ်ဝံၤ ကဘၣ်သးအီၣ်တၢ်နးတချုး မ့ၢ်ဒၣ်ပှၤသးစၢ်ဒံးလီၤဒီး ဒီးမ့မ့ၢ်လၢသုး လၢကဘီယူၤလၢကလံၤကျါသနာ်က့ လူၤကွၢ်ဝဲဒၣ်တၢ်လီၤဟိလၢလ့ခိၣ်တကဆူးစ့ၢ်ကီး ဒ်သိးဒီးပှၤသဝီဖိတဲဝဲဒၣ်, ပှၤသဝီဖိတဲလၢ လ့ဖီခိၣ်န့ၣ် အိၣ်စ့ၢ်ကီးဒီးတၢ်လီၤဟိတကဆူး, အဃိသတးဒီးပှၤလဲၤထီၣ်ယူၤကွၢ်ဖဲမဟါဒီးပှၤထံၣ်ဝဲဒၣ်သပှၢ်ကတၢၢ် တၢ်လီၤဟိအိၣ်တကဆူးစဲဃဲ, ဒီးပှၤတၢၢ်လီၤဝဲဒၣ်တၢ်အီၣ်တၢ်အီဒီးတၢ်ပရၢဖိသ့ၣ်တဖၣ်န့ၣ်လၢ သုမ့ၢ်ထံၣ်ဘၣ်တၢ်အီၣ်ဘိၣ်ဝဲအံၤန့ၣ် အိၣ်ခိးဖဲန့ၣ်န့ၣ် Navy SEAL ကလဲၤမၤစၢၤသုလၢအချ့လီၤ ကန့ၣ်မး. ဘၣ်ဆၣ်နာ်က့ဒီးပတယာ်တဘၣ်ဘၣ် တၢ်အီၣ်ဘိၣ်လၢပှၤတၢၢ်လီၤဝဲဒၣ်န့ၣ် မ့ၢ်ကတုၤလၢဖိသၣ်အိၣ်ဧါ မ့ၢ်တတုၤဘၣ်ခီဧါ တဲတဘၣ်ဘၣ်. အဃိသတးဒီး ပမုၢ်လၢ်မးနီၤ, ပမုၢ်လၢ်လၢပှၤသ့ၣ်တဖၣ်န့ၣ်ဒီးကပူၤဖျဲးဝဲဒၣ်ကိးဂၤဒဲးန့ၣ်လီၤ. အဝဲအံၤန့ၣ်မ့ၢ်တၢ်ကစီၣ်ဖးဒိၣ်တခါ ဒီးပှၤလၢအဘၣ်မူဘၣ်ဒါဒ်သိးဒီးမ့ၣ်အူသ့ၣ်တဖၣ် ကွံလီၤမ့ၣ်အူ ဒီးကမၤကပီၤထီၣ်ဝဲဒၣ်ခဲလၢာ်န့ၣ် မဟါန့ၣ် ဘၣ်ယၤတဲဝဲ ကွံလီၤဝဲဒၣ်ယီၤန့ၢ် 3 ကံလိလံ. အဃိသတးဒီးန့ၣ်ဒီး တနံၤညါအံၤ ဆိကမိၣ်သးဒီးကနုာ်လီၤဝဲဒၣ်ယီၤန့ၢ်အါထီၣ်ဒံး, အါထီၣ်ဒံးအဃိသတးဒီး ပဘၣ်ဟ့ၣ်ဂံၢ်ဟ့ၣ်ဘါ ပှၤဖိဒံဖိသၣ်သ့ၣ်တဖၣ်န့ၣ် ဒ်သိးဒီးကအိၣ်ဒီးတၢ်ဂံၢ်ဆူၣ်ဘါဆူၣ် ဒ်သိးဒီးကပူၤဖျဲး, ဒ်သိးဒီးအဂံၢ်ဘါသုတလီၤကၢ်တဂ့ၤ. မ့မ့ၢ်လၢပှၤအိၣ်လၢတၢ်ဃၢၤသ့ၣ်တဖၣ်ဃီ ဂုာ်ကျဲးစၢးမၤစၢၤဝဲဒၣ်တဝံးထီၣ်က့ၤဝဲဒၣ်ထံ, တိခိၣ်န့ၣ် တဲကတဝံးထံလၢလ့ပူၤ ဘၣ်ဆၣ်နာ်လၢခံန့ၣ် အ plan န့ၣ် ဆီတလဲကွံာ်ဝဲဒၣ်, ဆီတလဲကွံာ်ဝဲဒၣ်ဝံၤဘျီန့ၣ်ဒီး ကလဲၤတဝံးထီၣ်က့ၤဝဲဒၣ်ထံလၢ လ့အခံန့ၣ်, လ့အခံန့ၣ် အိၣ်ဒီးနိၣ်ဖးဒိၣ်ဖဲန့ၣ်ခံဖျၢၣ်, ပှၤကတဝံးထီၣ်က့ၤထံလၢနိၣ်ပူၤန့ၣ်, ထံလၢနိၣ်ပူၤမ့ၢ်လီၤစှၤဘျီန့ၣ် ထံလၢလ့ပူၤန့ၣ် ကဟဲက့ၤ ထံလၢလ့န့ၣ် ကဟဲက့ၤလီၤယွၤကဒါဖဲနိၣ်ပူၤန့ၣ် ချ့ထီၣ်တစဲးကန့ၣ်မး, အက flow တစဲးဖိ, ကယွၤဝဲဒၣ်သဘျ့တစဲးဖိ အဃိသတးဒီးန့ၣ် ပှၤတယာ်ဝဲဒၣ် ထံလၢနိၣ်ပူၤန့ၣ် မ့ၢ်လီၤစှၤလီၤစှၤလီၤစှၤကွံာ်န့ၣ် ထံလၢလ့ပူၤန့ၣ် ကဟဲက့ၤယွၤအါထီၣ်အါထီၣ်ဒီး လၢထံလၢအပ့းဃာ်ကျဲလၢပှၤဝဲနုာ်လ့ပူၤန့ၣ် အိၣ်တဘျုးတီၤညါဒီး လၢအပ့းဃာ်ဝဲဒၣ်န့ၣ် ဘၣ်ဆၣ်နာ်က့လၢကိးပူၤန့ၣ် အိၣ်စ့ၢ်ကီးဒီးတၢ်လီၤကလၢၤတဘျုးတီၤညါစ့ၢ်ကီး, ဖဲတၢ်လီၤကလၢၤအတီၤန့ၣ် ပှၤဒွးဝဲဒၣ်လၢပှၤဖိသၣ်န့ၣ် ကအိၣ်ဖဲန့ၣ်ကန့ၣ်မးနီၤ. ဘၣ်ဆၣ်တိခိၣ်တတီၤန့ၣ် တၢ်လီၤကလၢၤန့ၣ် ပှၤတထံၣ်ဖိသၣ်ဒံးဘၣ်, ပှၤထံၣ်ဒၣ်ခီၣ်လီၤ, ပှၤထံၣ်ဝဲဒၣ်အစုလီၢ်လၢတၢ်ကပၤ, ပှၤထံၣ်ဒၣ် phone လၢအလီၤတဲာ် ဒီးပှၤထံၣ်ဒၣ်ပျံၤ ထဲန့ၣ်လီၤ, ထဲန့ၣ်လီၤ. အဃိသတးဒီးန့ၣ်ဒီး အဝဲထံသ့ၣ်တဖၣ်န့ၣ် မ့ၢ်လီၤစှၤကွံာ်လၢလ့ပူၤဘျီန့ၣ် အခီပညီလၢအပ့းဃာ်တၢ်န့ၣ် မ့ၢ်လီၤဟိန့ၣ်ဒီး ပဒွးလၢအဝဲ ကလံၤသ့ၣ်တဖၣ်လၢတၢ်ချၢမးနီၤ ကနုာ်လီၤလၢလ့ပူၤအါထီၣ်, ကလံၤလၢအအိၣ်လၢလ့ပူၤစှၤန့ၣ်ဒီး ကအါထီၣ်ဝဲဒၣ်တစဲးဖိ ကဂ့ၤလၢပှၤဖိဒံဖိသၣ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ် ပှၤဘၣ်မူဘၣ်ဒါကိးဂၤဒဲး ဂုာ်ကျဲးစၢးမၤစၢၤသပှၢ်ပှၢ် ဒ်သိးဒီးပှၤဖိသၣ်ခဲလၢာ်ဒီးအ coach 13 ဂၤန့ၣ် ကပူၤဖျဲးထီၣ်ဝဲဒၣ်. အဝဲအံၤန့ၣ် မ့ၢ်တၢ်ကစီၣ်ဖးဒိၣ်လၢယိၤကီၢ်လၢမဟါတနံၤ ဒီးတနံၤညါအံၤ ဒီးလၢအတဟါတနံၤစ့ၢ်ကီးန့ၣ်လီၤ. အဃိသတးဒီး တဲပၠးဒုးသ့ၣ်ညါက့ၤဒီပုၢ်ဒီဝဲၢ်သ့ၣ်တဖၣ် လၢအကွၢ်ယတၢ်ကစီၣ်သ့ၣ်တဖၣ် ကိးဒံနီၢ်ဂၤဒဲး ပှဲၤအံၤပာ်စၢၤလီၤ. တၢ်ဘျုးဒိၣ်မးလီၤ.